ကဲ အိၣ်ဆူၣ်အိၣ်ချ့ကိးဂၤဒဲး သမူသကိးသ့ၣ် ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤနီၤ, လၢ April 23 သီ 2026 ဟါလီၤခီတၢ်ကစီၣ်န့ၣ်လီၤ. ဖဲအံၤန့ၣ် ယကတဲဝဲဒၣ်တၢ်ဂ့ၢ်တခါလၢ Middle East မ့ၢ်နီၤ, လၢမုၢ်ထီၣ်ခၢၣ်သးတၢ်ဒုးတၢ်ပိာ်ထွဲလၢတနံၤညါအံၤ, ပမၤန့ၢ်ဝဲဒၣ်တၢ်ဂ့ၢ်ခိၣ်တီအသီတထံၣ်ကဒီးန့ၣ်လီၤ. တၢ်ဂ့ၢ်ဟီတုၤန့ၣ် အကဲဝဲဒၣ်တၢ်ဒုးတၢ်ယၤလၢ Middle East လၢအဝဲအံၣ်စရ့လး အမဲရကၤ ဒီး Iran န့ၣ် တဝံၤဒံးဘၣ်သမျးန့ၣ် ပဘၣ်တဲနီၢ်သးလီၤမ့ၢ်နီၤ. ဒီး ဖဲန့ၣ် ယကဒုးကနၣ်သုဝဲဒၣ်တၢ်ကလုၢ်တခါနီၤ, က့ၤခိးယကက့ၤသုဝဲဒၣ်ကဲ Timetable for the president. He has not done that, and I won't. I think the Commerce Department. Again, I'm not gonna set a timetable for the president. He has not done that, and I won't. I know there's been some anonymous sourced reporting that there was maybe a 3 to 5 day deadline. That is not true. The president has not set a deadline himself. Ultimately, he will dictate the timetable. And again, he is satisfied with the naval blockade, and he understands that Iran is in a very weak position, and the cards are in President Trump's hands right now. ဖဲန့ၣ်န့ၣ်နီၤ အဝဲ ဟ့ၣ်ဝဲပှၤကတိၤတၢ်ပၢ Karoline Leavitt န့ၣ်နီၤ တဲဒၣ်မနုၤလဲၣ်. ပှၤမၤတၢ်ကစီၣ်ဖိသံကွၢ်အီၤဘၣ်ဃးလၢ အလီၤဆိကမိၣ်အံၤနီၤ ညီနုၢ်ဒီးတၢ်လၢကီၢ်ခိၣ် Donald Trump န့ၣ် အဝဲအိၣ်ခိးတၢ်တကဲဘၣ်နီၤ, အဝဲမ့ၢ်သၣ်န့ၣ်အဖုလီၤ အဝဲမ့ၢ်သၣ်န့ၣ်အဖုလီၤလီၤ. သနာ်က့လၢတဘျီညါအံၤ အဝဲ တၢ်တဲသကိးတကဲထီၣ်ဘၣ်ဒီး ကတဲဒီးအသီတဘျီန့ၣ် ပှၤသံကွၢ်ကဒီးလၢ ကတဲဒီးဝဲဆံလဲၣ်, မ့ၢ်ခဲခဲအံၤကခိးဝဲဒၣ်သၢသီ လွံၢ်သီ ယဲၢ်သီနီၤ, သနာ်က့တဲဝဲဒၣ်အ deadline တအိၣ်ဘၣ် ဒ်သိးပတဲန့ၣ် တပာ်ပနီၣ်လၢတ့ၢ်လီၤဆဲးဘၣ် ကအိၣ်ခိး Iran လၢကဟဲက့ၤတဲဒၣ်အသီဒီး မ့ၢ်ယဲၢ်သီဃုသီန့ၣ် အတအိၣ်ဘၣ် တဲဝဲဒၣ်လၢကအိၣ်ခိးဝဲဒၣ်တုၤလၢ Iran မ့ၢ် ready ဟဲက့ၤဖဲလဲၣ်တဘျီလဲၣ်န့ၣ် သးကတဲအါန့ၣ်လီၤ. ဘၣ်ဆၣ်သနာ်က့ဒီးလၢတၢ်ဂ့ၢ်တခါအဖီခိၣ်န့ၣ် ပှၤအါဂၤဆိကမိၣ်ဝဲဒၣ်လီၤမ့ၢ်နီၤ ဒ်သိးလၢကီၢ်ခိၣ် Donald Trump စ့ၢ်မ့ၢ် အဝဲတအိၣ်ခိးတၢ်ကလီကလီဘၣ်. There should be something behind. အလီၢ်ခံန့ၣ် တၢ်ကဘၣ်အိၣ်ဝဲဒၣ်တမံၤမံၤနီၤ. Iran တဲဝဲဒၣ်လၢ အမဲရကၤသုးတၢ်ဆၢကတီၢ်ဒ်အံၤန့ၣ်လၢ တမ့ၢ်ဝဲဒၣ်လွံၢ်သီ တမ့ၢ်ယဲၢ်သီလၢအိၣ်ခိးပှၤဘၣ်. အဝဲဒၣ်ပတဲဝံၤဒၣ်ဝံၤလံ. Iran တဲဝဲဒၣ် ပတဲဝဲဒၣ်ဝံၤလံ နမ့ၢ်တအီန့ၢ်က့ၤပှၤ ပ Hormuz Strait လၢပထံကဘီသန့သ့ၣ်တဖၣ်န့ၣ်ဘၣ်ဒီး ပတဟဲက့ၤတဲအါမ့ၢ်ဧါ. ဒီး အခံသီသၢသီလွံၢ်သီတအိၣ်ဘၣ်ဆၣ်သနာ်က့ဒီး Iran တဲဝဲဒၣ် အမဲရကၤကဟဲက့ၤခးပှၤဖဲလဲၣ်တဘျီန့ၣ်ခးဝဲဒၣ် သ့သ့. အဃိသတးန့ၣ် အဝဲနာ်က့န့ၣ် ပအိၣ်ကတီၤပသးလၢပကမၤဆၢ ဒီးအဂၤတမံၤန့ၣ် တၢ်ကစီၣ်တဲဝဲဒၣ်လၢ ပှၤတနီၤနီၤ ဒ်သိးလၢ professional ပှၤ expert သ့ၣ်တဖၣ်န့ၣ် တဲဝဲဒၣ်လၢခဲခဲအံၤန့ၣ် အမဲရကၤအကဘီ marine သုးလၢကမၤကဒီးဝဲဒၣ်တၢ်ဒုးအသီတဘျီန့ၣ် အတ ready တဝၢ်ဒံးဘၣ်, အတုၤလီၤတခဲလၢာ်ဒံးဘၣ်, အတုၤလီၤတဂ့ၤဒံးဘၣ်, အတကတီၤသးခဲလၢာ်ခဲဆ့ဝးဝးဒံးဘၣ်အဃိန့ၣ် ဘၣ်သ့ၣ်ကအိၣ်ခိးဝဲဒၣ်လွံၢ်သီယဲၢ်သီ, အိၣ်စၢ်ဒ်သိးလၢမ့ၢ်က ခးကဒီးဝဲဒၣ် Iran သီဘျီ ဘၣ်မနုၤလဲၣ် တချုးလၢအဝဲတၢ်တဲသကိးကဲထီၣ်ဝဲဒၣ်ဖဲမဟါကမုၢ်ခံနံၤဘၣ်န့ၣ် ကီၢ်ခိၣ် Donald Trump တဲဝဲဒၣ်လၢ တၢ်တဲသကိးန့ၣ်တဘျီညါမ့ၢ်တကဲထီၣ်ဘၣ် Iran မ့ၢ်တတူၢ်လိာ်ဘၣ်န့ၣ် ပကခးပကဘီ ပကခးဝဲဒၣ်မ့ၣ်အူဖးဆါလီၢ် ပကခးဝဲဒၣ်တိၤဒီးခးဝဲဒၣ်ဒုးဖးရၤလံ တဲဝဲဒၣ်ဒ်န့ၣ်မ့ၢ်ဧါ. သနာ်က့လၢတၢ်သီၣ်တၢအဝဲမၤလၢအဂၤတမံၤလၢ တဲဝဲဒၣ်အိၣ်ခိးဒီးလၢ ထဲဝဲလၢစးအိၣ်ခိးဒီးလၢ Iran မ့ၢ်ဟဲက့ၤကဒါခးဖဲလဲၣ်န့ၣ်လီၤ. အဃိန့ၣ် တမ့ၢ် sense ဘၣ် ဒီးကဘၣ်မ့ၢ်ဝဲဒၣ်တၢ်အိၣ်တမံၤမံၤလၢတၢ်လီၢ်ခံန့ၣ်လီၤ. ဒီးဒ်လဲၣ်ဒ်လဲၣ်လၢတၢ်အိၣ်ခိးဝဲဒၣ်အဖၢမုၢ်န့ၣ် Iran န့ၣ် အိၣ်ခိးဝဲဒၣ်လၢ အမဲရကၤမ့ၢ်ပျဲထီၣ်ဝဲဒၣ်သးချံသန့သးကဘီသ့ၣ်တဖၣ်ဒီးမ့ၢ်တကးတံာ်မးမး သးက လဲၤတ့န့ၣ်လီၤ. အဝဲအံၤလၢဘၣ်အိၣ်ခိးကနၣ်န့ၣ်တပျၢ်န့ၣ်နီၤ. အဝဲအံၤတၢ်ထီၣ်ထီၣ်မတၤလဲၣ်သ့ၣ်ညါဒီးတလီၤဆီဒီး အဝဲ ထီၣ်သ့ၣ်ကပၤဝၢ်ကပၤဘၣ်. ဖဲမဟါကပတဲန့ၣ်လီၤသးလၢ Iran န့ၣ် အဝဲခးဝဲဒၣ်ကဘီသၢဘ့ၣ်မ့ၢ်ဧါ. သနာ်က့န့ၣ် အဝဲသ့ၣ်ပာ်ဖျါဝဲဒၣ်ခံဘ့ၣ်လီၤ. တမ့ၢ်ခးယိယိဘၣ်နီၤ, ကဘီဖးဒိၣ်နီၤ, မုၢ်ကီးသ့ၣ် container ကဘီဖးဒိၣ်လၢတီဝဲဒၣ် logi တဝဲန့ၣ်မ့ၢ်နီၤ. ခံဘ့ၣ် Iran ထီၣ်လီၤန့ၣ် ဖီၣ်ဝဲဒၣ်ဒီးသ့ဝဲဒၣ်ကန့ၣ်မ့ၢ်နီၤ, ခံဘ့ၣ်န့ၣ် ဒ်သိးပတဲန့ၣ်မ့ၢ်နီၤ, အအံၤလၢတၢ်ဂီၤဒုးဒုးနဲၣ်ပၠးဝဲဒၣ်လၢတၢ်ကစီၣ်ပူၤ ကဲ ဖဲဖဲန့ၣ် ပကတဲဝဲဒၣ်လၢ Iran နီၤ, ဒ်သိးပတဲန့ၣ် ခဲခဲအံၤန့ၣ် အတၢ်အခိၣ်အနၢ်န့ၣ် ပဝဲဒၣ်ဖဲလဲၣ်ဂၤတလီၤတံၢ်တလီၤဆဲး ပှၤဆၢတဲာ်ဒၣ်တအိၣ်လီၤတံၢ်လီၤဆဲး တီခိၣ်ရိၣ်မဲ မ့ၢ်ဖဲလဲၣ်တဂၤတယာ်တဘၣ်ဘၣ်အဖၢမုၢ်န့ၣ် ပှၤလၢအဟူးဂဲၤဒီးအတပျံၤတၢ်ဘၣ် အဲၣ်ဒိးမၤဆၢတၢ်န့ၣ် ဒ်သိးပတဲန့ၣ် ဘၣ်ဃးလၢသုးတခီပၤလၢ IRGC အဝဲပှၤလၢအတဲတၢ်ဒ်သိးလၢထံရူၢ်ကီၢ်သဲး ဂုာ်ကျဲးစၢးကျဲၤတၢ်လၢစီၤနီၢ်ခိၣ်သ့ၣ်တဖၣ်န့ၣ် ဟူးဂဲၤဖဲလဲၣ်ဟူးဂဲၤနာ်က့န့ၣ် အကတၢၢ်န့ၣ် အဝဲဘၣ်သံကွၢ်စ့ၢ်ကီးဝဲဒၣ် IRGC န့ၣ် မ့ၢ် ready ဧါ တ ready ဧါ မ့ၢ်ပဘၣ်တဲဟီ ပတဘၣ်တဲဒံးဘၣ်နီၤ. မ့မ့ၢ် IRGC အီၤဒုးတဲဝဲဒၣ်လၢ အဝဲသ့ၣ်အီၤဒုးတဲဝဲဒုးတုၤသံလီၤ, ဒုးတုၤသံလီၤ. အဝဲသ့ၣ်တ surrender ဘၣ် ဟ့ၣ်ဃာ်ဝဲဒၣ် အခိၣ် supreme leader Ayatollah အတၢ်ကတိၤမ့ၢ်နီၤ. အဝဲသ့ၣ်န့ၣ် တဖျ့ဝဲဒၣ် တ surrender တ back ဝဲဒၣ်ဒုၣ်ဒါဘၣ်မ့ၢ်နီၤ. အဲၣ်ဒိးတဲဝဲဒၣ်ကဲကဲန့ၣ် ဒီးဖဲဖဲအံၤန့ၣ် ယကဒုးနဲၣ်သုတၢ်ဂ့ၢ်ခိၣ်တီတခါလၢပကတဲလီၤဖဲဖဲနီၤ. တဲဝဲဒၣ်လၢ Iran န့ၣ် ခဲခဲအံၤန့ၣ် အဝဲ လၢတၢ်ကစီၣ်အပူၤနီၤ ပာ်ဖျါဝဲဒၣ်လၢ ခဲအံၤန့ၣ် အဖဲသီတဘ့ၣ် target ဝဲဒၣ် target ဝဲဒၣ်တၢ်အသီတခါနီၤ. ပမ့ၢ်တဲတၢ်သ့ၣ်တဖၣ်န့ၣ် မ့ၢ်ကမၤဘၣ်ဒိအမဲရကၤ မ့ၢ်တမၤဘၣ်ဒိအီၤဒီး ပကတဲသးဖဲမ့ၢ်နီၤ. တဲဝဲဒၣ်လၢ sea cable နီၤ, လၢထံပီၣ်လဲၣ်အဖီလာ်န့ၣ် အအိၣ်ဝဲဒၣ်ဒီး cable မ့ၣ်အူပျံၤဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ. ဒီးဒိၣ်ထီၣ်ထၢလီၤ ဒီး globally လီၤ ဒီးလၢ Iran န့ၣ် တဲဝဲဒၣ်လၢကမၤပိၢ်ထီၣ်ဝဲဒၣ် က cut ဝဲဒၣ်မ့ၢ် မ့ၢ်တဲလၢ cut န့ၣ် ဒ်သိးလဲၤဒီး ကျီတဲာ်ဒ်တမ့ၢ်ဘၣ်နီၤ ခီပညီကမၤဟးဂီၤဝဲဒၣ် ကမၤပိၢ်ထီၣ်ပာ်ထီၣ်ဝဲဒၣ်ဒီးကဟးဂူာ်ဟးဂီၤဝဲဒၣ်မ့ၢ်နီၤ လၢထံအဖီလာ်န့ၣ် ဒီး Iran န့ၣ် ကကျီတဲာ်ဝဲဒၣ် world internet ဒီး ကပၣ်ဃုာ်စ့ၢ်ကီးဝဲဒၣ်ဒီး India နီၤ ဘၣ်မနုၤဃိလဲၣ်န့ၣ် တၢ်လၢပဘၣ်ဘၣ်ယိၣ်န့ၣ် မ့ၢ်တၢ်မနုၤလဲၣ် တဲဝဲဒၣ်နီၤ အဃိန့ၣ် over 95% of the global internet, including most of the India, flow through the undersea cable near the war zone. Iran latest threat has made everyone problem အဝဲအံၤကကဲထီၣ်ကဒီးဝဲဒၣ် problem အသီတခါလၢ Iran မ့ၢ်မၤကဒီးဝဲဒၣ် သပှၢ်ကတၢၢ်န့ၣ်လီၤ. ကကျီတဲာ်ဝဲဒၣ် cable တခါအံၤ ဘၣ်မနုၤဃိလၢကကဲထီၣ်ဝဲဒၣ်တၢ်ဘၣ်ယိၣ်လဲၣ်နီၤ ဟီၣ်ခိၣ်ချၢဒီတဖျၢၣ်ဘၣ်ဃးလၢ global internet မ့ၢ်ဒီး ပှၤသူဝဲဒၣ် internet digital သ့ၣ်တဖၣ်န့ၣ် 95%န့ၣ်နီၤ အိၣ်ဝဲဒၣ်လၢဟီၣ်ကဝီၤလၢ war zone လၢတၢ်ဒုးတၢ်ယၤဟီၣ်ကဝီၤခဲအံၤန့ၣ်လီၤ. ခီပညီ cable လၢအလဲၤလဲၤက့ၤက့ၤန့ၣ် ခီဒီး ယကဒုးနဲၣ်သုတၢ်ဂီၤတစဲးဖိ အိၣ်ဝဲလၢပာ်လၢလံ အဝဲအံၤနီၤ အဝဲအံၤတၢ်ဂီၤလၢပဒုးနဲၣ်လိာ်သးဖဲအံၤနီၤ သုကကွၢ်ဝဲဒၣ်အမၤသးကအံၤနီၤ တၢ်ဂီၤတဘ့ၣ်အံၤလၢ IRGC နီၤ ပာ်ဖျါထီၣ်ဝဲဒၣ်လၢအ target အဲၣ်ဒိးတဲဝဲဒၣ်လၢအဝဲအံၤယဖဲသီတဘ့ၣ်နီၤ ဒ်သိးပတဲန့ၣ်လၢအပူၤကွံာ်န့ၣ် တဲဝဲဒၣ်မ့ၢ်ဖဲလၢကပံာ်တံၢ်ဝဲဒၣ် ဘၣ်အါမးဘၣ်ထံဒံစ့ၤတၢ်တတီၤအံၤဟီဧါနီၤ ခီဒီးယတၢ်ဂီၤလီၤမး ဘၣ်အါမးဘၣ်ထံဒံစ့ၤတၢ်တတီၤအံၤဟီဧါနီၤ ပဆိကမိၣ်ကဲန့ၣ် ပှၤတၢ်ကစီၣ်သ့ၣ်တဖၣ်န့ၣ် တယာ်ဝဲဒၣ်ကဘၣ်မ့ၢ်ကန့ၣ် သနာ်က့ဒီးတမ့ၢ်ကဒီးဘၣ်နီၤ မၤလဲၤမၤက့ၤဒီး တဲဝဲဒၣ်လၢတနံၤညါအံၤ အဝဲသ့ၣ်ဟဲနဲၣ်ပၠးဝဲဒၣ်တၢ်ဂီၤတဘ့ၣ်အံၤဒီးနဲၣ်လီၤဝဲဒၣ်အ cable တဘိအံၤလၢဖဲလဲၣ်ဖဲလဲၣ်နီၤ ဘၣ်ထွဲဘၣ်ဃးမနုၤမတၤလဲၣ်အဝဲန့ၣ် ယသ့ၣ်ညါဝဲဒၣ်လီၤတံၢ်လီၤဆဲးနီၤ လၢအဝဲဒၣ်ထံအဖီလာ်နီၤ cable အိၣ်ဝဲဒၣ်ပှဲၤဘိနီၤ လဲၤလၢကီၢ်ဖဲလဲၣ် ဘၣ်ထွဲဘၣ်ဃးဒီးမနုၤလဲၣ်မတၤလဲၣ်န့ၣ် across ဝဲဒၣ် လီၤဆီဒၣ်တၢ်အါပီၣ်လဲၣ်ဖဲအံၤ မနုၤမတၤသ့ၣ်ဟီၣ်ခိၣ်ဂီၤတဘ့ၣ်ပူၤမး ပၠးဝဲဒၣ်မ့ၢ်နီၤ လၢပတဲဝဲဒၣ် war zone တၢ်ဒုးတၢ်ယၤကဝီၤဖဲအံၤန့ၣ် Iran တဲဝဲဒၣ်ယသ့ၣ်ညါနီၤ ဒီးယကမၤပိၢ်ထီၣ်ဝဲဒၣ် သ့အခါဖဲလဲၣ် ဒိးသန့ၤအသးလၢတၢ်ဖ့ၣ်ဆၢအဖီခိၣ်န့ၣ်လီၤ. ဒီးတဲဝဲဒၣ်အမဲရကၤမ့ၢ်ခးလၢယၤသီတဘျီ မ့ၢ်ဂ့ၤနီၤ အမဲရကၤမ့ၢ်တအိးထီၣ်ဝဲဒၣ်ယထံဒံစ့ၤဖဲမ့ၢ်ဂ့ၤန့ၣ် ယကမၤပိၢ်ထီၣ်ဝဲဒၣ် cable တခါအံၤန့ၣ်လီၤ. မ့ၢ်ပိၢ်ထီၣ်ဘျီကမၤသးလီၤ မ့ၢ်ပိၢ်ထီၣ်ဘျီန့ၣ် တမူကီးသ့ၣ်အံၤနီၤ ဟီၣ်ခိၣ်ချၢဒီတဖျၢၣ်လၢအဝဲသူဘၣ်ဝဲဒၣ် 95% မုၢ်မဆါတနံၤညါအံၤ တမူသကိးသ့ၣ် နနၤယၤပှၤပဆ့ၣ်နီၤတဲဒၣ်ခဲအံၤန့ၣ် internet လီၤ digital လီၤ မ့ၢ် software hardware ပသူတၢ်သ့ၣ်တဖၣ်န့ၣ် အဟဲဝဲဒၣ်လၢ internet ခဲလၢာ်လီၤ. ဒီးလၢအပူၤကွံာ်န့ၣ် ပတဲန့ၢ်လိာ်သးဘၣ်ဃးလၢ satellite နီၤ ပှၤဟ့ၣ်တၢ်ကစီၣ်လၢမူကပိာ်လိၤ ဘၣ်ဃးလၢအဝဲ satellite လီၤစဲၤဝဲဒၣ်လၢမူကပိာ်လိၤတဘ့ၣ်တဘ့ၣ်န့ၣ် ဟ့ၣ်လီၤဝဲဒၣ် internet မနုၤမတၤအမ့ၢ် ဒီးအတမ့ၢ်ဝဲဒၣ်ထဲလၢမူကပိာ်လိၤဘၣ်နီၤ လၢထံအဖီလာ်နာ်က့န့ၣ် အဝဲသ့ၣ်အိၣ်သူဝဲဒၣ် connection လၢအကိးဝဲဒၣ် cable လၢအဝဲမ့ၣ်အူပျံၤဖးဒိၣ်လၢထံဖီလာ်န့ၣ်မ့ၢ်နီၤ. ပဟ့ၣ်တၢ်ဒိနီၤ သမူသကိးနီၤ ဟ့ၣ်သုအဒိယိဖိဒ်သိးလၢပကနၢ်ပၢၢ် ဘၣ်မနုၤအဃိလၢကဲ ဘၣ်မၤကဒီးဝဲဒၣ် cable ဖးဒိၣ်လၢထံဖီလာ်လီၤ. ဘၣ်မနုၤဃိလၢတၢ် internet ဟဲလီၤစဲၤလၢမူကပိာ်လိၤဒီး ဟဲလီၤလၢန့ၣ် ပန့ၢ်ပဖီၣ်ဃာ်ဝဲဒၣ်လၢ satellite တန့ၢ်လံမ့ၢ်ဧါ မၤသးဒ်အံၤနီၤ သမူသကိးန့ၣ် တၢ်လၢနသူဝဲဒၣ် wireless နသူဝဲဒၣ် wifi န့ၣ် တဒ်သိးနသူဝဲဒၣ် cable ဘၣ်. ကဲ ကီၢ်တဘ့ၣ်စံးဒ်န့ၣ်နီၤ အဝဲ မုၢ်ထီၣ်ဟ့ၣ်တၢ်ကစီၣ်ဆူ Middle East, Middle East တၢ်ကစီၣ်ဆူ Euro, Euro ဟ့ၣ်တၢ်ကစီၣ်ဆူ India အပိၢ်စၢ်ကန့ၣ် မ့ၢ်မ့ၢ်ဧါ သ့ၣ်တဖၣ်န့ၣ် အဝဲလၢအခိၣ်သ့ၣ်ဖးဒိၣ်န့ၣ် အဝဲသ့ၣ် connect လိာ်သးလၢ cable ခါအံၤလီၤ. အဝဲသ့ၣ် connect လိာ်သးလၢ cable တခါအံၤလီၤနီၤ. န computer န့ၣ် ဒ်သိးယဲယတဲ ယဆ့ၣ်နီၤတဲဒၣ်ခဲခဲအံၤန့ၣ် ယသူဝဲဒၣ် software တခါလၢ Restream န့ၣ် ယမ့ၢ်တသူဝဲဒၣ် internet အပျံၤဘၣ်န့ၣ် ယတဲတန့ၢ်ဘၣ်. ယကသူဝဲဒၣ် internet လၢ wireless န့ၣ် ဒ်သိးလၢအပူၤကွံာ်နာ်က့ အကဲဘူးအတမၤတၢ်ဘၣ် အတန့ၢ်ဘၣ်. တုၤဒၣ်လဲာ်လၢယဘၣ်သူဝဲဒၣ် internet အကစၢ် cable အပျံၤ နီၢ်ကစၢ်လၢဟဲဆူလီၤလၢ computer ခံပူၤမးလီၤ. ယတၢ်န့ၣ်လဲၤက့ၤဝဲဒၣ်လၢအဂ့ၢ်အကျိၤ အဝဲန့ၣ်လၢပကနၢ်ပၢၢ်စ့ၢ်ကီးဝဲဒၣ် ကဲပဆၢသီတၢ် satellite လီၤစ့ၤဝဲဒၣ် ဒီးအဝဲပကသူဝဲဒၣ် satellite အ internet တခါန့ၣ် တကဲထီၣ်ဘၣ်. ယဘၣ်ဟံးလၢမုၢ်အူပျံၤဖးဒိၣ်န့ၣ် ဂီၤနုာ်ဝဲဒၣ်လၢအခံန့ၣ်ဘၣ်န့ၣ် အဝဲကကဲထီၣ်ဝဲဒၣ်တၢ်ဖံးတၢ်မၤမူမူနီၢ်နီၢ်လီၤတံၢ်လီၤဆဲး ဒ်န့ၣ်အသိးလီၤ. ကီၢ်တဘ့ၣ်ဒီးတဘ့ၣ် connect လီၤသးလၢ digital cable န့ၣ် အဘၣ်သူဝဲဒၣ် ပီၣ်လဲၣ်ဖီလာ် တမ့ၢ်လၢနကစၢၢ်လီၤဝဲဒၣ်လၢပျံၤဒ်သိးလၢ ခူဝ့ၢ်ပူၤမုၢ်အူပျံၤ ပှၤစၢၢ်လီၤဝဲတကဲထီၣ်ဘၣ်နီၤ. ကီၢ်တဘ့ၣ်တဘ့ၣ်အဝဲသ့ၣ် connect သးလၢ cable န့ၣ် ဘၣ်သူဝဲဒၣ်ပီၣ်လဲၣ်ဖီလာ် မုၢ်အူပျံၤဖးဒိၣ်သ့ၣ်တဖၣ်န့ၣ်လီၤမ့ၢ်နီၤ. ကဲတၢ်ဒ်အံၤမ့ၢ်ပိၢ်ထီၣ်မ့ၢ်ဟးဂီၤသပှၢ်တၢၢ်ဒီး ပတလိၣ်တဲလၢအဂ့ၢ်လၢၤဘၣ်နီၤ. ပဆ့ၣ်နီၤတဲတၢ်မ့ၢ်ဂ့ၤ ပကွၢ် Facebook မ့ၢ်ဂ့ၤနီၤ ပ trade တၢ်လၢ online မ့ၢ်ဂ့ၤ ဒီးပမၤ YouTube မ့ၢ်ဂ့ၤ တၢ်ခဲလၢာ်ခဲဆ့နီၤ န transfer က့ နမၤတၢ်လဲၢ်တၢ်ကဲတၢ်လၢ online တၢ်ခဲလၢာ်ခဲဆ့ဒီး ပသူဝဲဒၣ် internet digital န့ၣ် ကလီၤပျံၤဝဲဒၣ်ဆွံၣ်လၢဟီၣ်ကဝီၤလၢအဘၣ်ထွဲဘၣ်ဃးဝဲဒၣ်ဒီး ဝၤစိၤတၢ်ဒုးအဟီၣ်ကဝီၤအံၤန့ၣ်လီၤ. ဒီးဘၣ်သ့ၣ်သ့ၣ် အမဲရကၤဒ်တဘၣ်ဃးဘၣ် Canada ဒ်တဘၣ်ဃးဘၣ် ပအိၣ်ကၢကလၢာ်တဘူးဘၣ်. ဒီးထဲအဘၣ်ဝဲဒၣ်တၢ်တဒူၣ်အံၤန့ၣ် လၢအစဲးကးအတီၢ်ပူၤအနၣ်ရံၣ်တီၢ်ပူၤန့ၣ် တၢ်ဖံးတၢ်မၤကလီၤပျံၤဝဲန့ၣ် အဘၣ်ဒိလီၤ. မုၢ်မဆါတနံၤညါအံၤန့ၣ် ခီဖျိသးလၢ internet ခီဖျိသးလၢ digital အဃိန့ၣ် ပှၤဖံးအီၣ်မၤအီၣ် ပှၤဖံးအီၣ်မၤအီၣ်တၢ်လၢ digital internet ခဲလၢာ်ခဲဆ့န့ၣ် အဝဲကဘၣ်ဒိဝဲဒၣ်န့ၣ်လီၤ. တခါမ့ၢ်နီၤ လၢအံၤလၢတၢ်ကစီၣ်ပာ်ဖျါဝဲဒၣ် ဒီးကဲမ့ၢ်ဟးထီၣ်မ့ၢ်ပိၢ်ထီၣ်ကဒီးသပှၢ်ကတၢၢ်ဟီဒ်န့ၣ် မၤဒ်လီၤ ပျံၤယၤ ပျံၤတသ့အီၤ မၤသးကဲအံၤနီၤ Emory နီၤ အဝဲ အဝဲလၢပဒုးနဲၣ်လိာ်သးမ့ၢ်နီၤ ပဒုးနဲၣ်လိာ်သးလီၤဒ်န့ၣ် သုကွၢ်ဝဲဒၣ်နီၤ အဝဲဒၣ် submarine cable instruction န့ၣ် မၤသးကဲအံၤနီၤ အဝဲအံၤ လၢတၢ်ဖီလာ် ဒီးယကက့ၤဒုးနဲၣ်က့ၤဝဲဒၣ်လၢတၢ်ဂီၤမူဘျီဒီး ပကတဲနဲၣ်လိာ်သးနီၤ ကဲမ့ၢ်ပိၢ်ထီၣ်ဘျီဘၣ်မၤကလဲၣ် မ့ၢ်ပိၢ်ထီၣ်ဘျီဒီးဘၣ်ပျံၤမ့ၢ်ဧါ ပျံၤန့ၣ်မ့ၢ်လံ တဲဝဲဒၣ်လၢလီၤဆီဒၣ်တၢ်လၢ war zone ဟီၣ်ကဝီၤဖဲန့ၣ် ကိးမုၢ်နံၤတခါလၢအမၤမူဒါဘၣ်ဃးလၢတၢ်ကွၢ်ထွဲ တၢ်ဘှီ ဘၣ်ဃးဝဲဒၣ်လၢမ့ၣ်အူပျံၤလၢပီၣ်လဲၣ်ဖီလာ်သ့ၣ်တဖၣ်န့ၣ်န့ၣ် ကိးဝဲဒၣ်လၢ Emory န့ၣ် အကဘီအိၣ်ဝဲဒၣ်ဃုဘ့ၣ် ကဘီ ပမ့ၢ်တဲလၢကိးမုၢ်နံၤလၢကအိၣ်ဝဲဒၣ်အကဘီဒီးတၢ်ပီးတၢ်လီလၢ ဘၣ်ဃးလၢမ့ၣ်အူပျံၤလၢထံဖီလာ်မ့ၢ်ကဲထီၣ်သးတမံၤန့ၣ် အဝဲသ့ၣ်ကဘၣ်ဘှီကဘၣ်ပျံၤမ့ၢ်ဧါ အဃိသတးန့ၣ်ဒီး ကဘီဃုဘ့ၣ်န့ၣ် တဲဝဲဒၣ်လၢခဲခဲအံၤန့ၣ် အယဲၢ်ဘ့ၣ်န့ၣ် အအိၣ်ဝဲဒၣ်လၢတၢ်ချၢ ပမ့ၢ်တဲလၢအိၣ်တၢ်ချၢန့ၣ် ဖဲလီၤဆီဒၣ်တၢ်လၢ cable လၢအမ့ၢ်ဟးဂီၤဘၣ်ပှ့ၤဝဲဒၣ်ဖဲဟီၣ်ကဝီၤလၢပတဲဝဲဒၣ် Arab ဝဲလဲၣ် မ့ၢ်ဝဲ Arab Sea နီၤ လၢအအိၣ်ဝဲဒၣ်လၢ Strait of Hormuz ထံဒ့စ့ ပတဲန့ၣ်မးလၢတၢ်ဒုးတၢ်ယၤဟီၣ်ကဝီၤဖဲန့ၣ်န့ၣ် ကျဲတပၢၢ်ဘၣ်တမူတကိးသ့ၣ် ဒီး Iran န့ၣ် ပံးဝဲတကထၢ ဒီးအမဲရကၤပံးဝဲဒၣ်တထၢ နကပျ့ၢ်န့ၣ်မ့ၢ်လံ ဒီးကဘီသ့ၣ်တဖၣ်န့ၣ်ခဲန့ၣ် တဲဝဲဒၣ်အယဲၢ်ဘ့ၣ်န့ၣ် အိၣ်လၢတၢ်ချၢ အိၣ်တၢ်ချၢန့ၣ် ကက့ၤဝဲနုာ်န့ၣ် မ့ၢ်တၢ်လၢအညီဘၣ် စံးတၢ်န့ၣ်မ့ၢ်နီၤ စံးတၢ်န့ၣ်လၢအဝဲမ့ၢ်ဟးဂီၤဝဲဒၣ်ဖဲလၢတၢ်ဒုးအဟီၣ်ကဝီၤန့ၣ် ကဘီလၢကပျ့ၢ်တၢ်န့ၣ် ခဲကဲအိၣ်လၢတၢ်ချၢန့ၣ် ကက့ၤဝဲနုာ်ပျ့ၢ်တၢ်န့ၣ် တမ့ၢ်တၢ်လၢအညီဘၣ် ကဝဲနုာ်ကလဲၣ် ကဲဝဲနုာ်ဘိအတဘိန့ၣ်အိၣ်တထံၣ်ဒံး ဘၣ်မနုၤအဃိလဲၣ် တၢ်ကဝဲနုာ်ဖျိဝဲဒၣ် မ့မ့ၢ်လၢအမဲရကၤဒီး ခီဖျိသးလၢ problem က့အဃိဒီးကပျဲဝဲသ့သ့ ဒီးမ့ၢ်သးလၢ Iran န့ၣ် လၢအမၤထီၣ်ဝဲဒၣ် ပြဿနာ ဖီခိၣ်န့ၣ် တမ့ၢ်လၢအကပျဲဝဲဒၣ်ကဘီလၢကလဲၤပျ့ၢ်ဝဲဒၣ် တၢ်သ့ၣ်တဖၣ်န့ၣ်ဘၣ် အါန့ၢ်န့ၣ်ဒီး အဝဲစဲးလီၤဝဲဒၣ်ဒီး navy mine မ့ၣ်ပိၢ်လၢထံဖံးခိၣ်သ့ၣ်တဖၣ်န့ၣ် အိၣ်တၢ်လီၢ်ဖဲလဲၣ် ဒီးတမ့ၢ်ထဲထံဖံးခိၣ်ဘၣ် တၢ်လၢ navy mine န့ၣ် အအိၣ်ဝဲဒၣ် သၢကလုာ်လၢပတဲဘၣ်န့ၣ်လိာ်သး အအိၣ်ထီၣ်ဖီသးလၢထံဖံးခိၣ်တကလုာ် ဘျီအအိၣ်ဝဲဒၣ်ဖဲထံဖီလာ် ထံဖီလာ်ထီၣ်ဖီဖီတထီၣ်ဖီ လီၤစုတလီၤစုန့ၣ်တကလုာ် ဒီးအိၣ်စဲးလီၤဒီးအသးတုၤလၢပီၣ်လဲၣ်ဖီလာ်န့ၣ်တကလုာ် အဃိန့ၣ်ဒီးကဲ လဲၤမ့ၢ်ဖျိဘၣ်ဖုးဒီးကဘီန့ၣ် အလဲၤဝဲကဘိက အကစၢ်န့ၣ်က့ၤဘၣ်ပျံၤဘၣ်ဖုးတၢ်က့ ဒီးအအိၣ်တ့ၢ်က့ၤဝဲဒၣ်ထဲတဘ့ၣ်လီၤ တဲဝဲဒၣ်အိၣ်ဖဲဟီၣ်ကဝီၤလၢ war zone န့ၣ် လၢအဒိ cable မ့ၢ်ပိၢ်ထီၣ်မ့ၢ်ဟးဂီၤသပှၢ်ကတၢၢ်န့ၣ် အဝဲမ့ၢ်ဘၣ်ပျံၤ ဒီးတဲကပျံၤန့ၣ်မ့ၢ်လံနီၤ အဝဲဘၣ်ပျံၤတၢ်တကထၢခံကထၢသၢကထၢညါ ကကဲထီၣ်စ့ၢ်ဧါ အဃိန့ၣ်ဒီးလီၤဘၣ်ယိၣ်ဝဲဒၣ်လၢ တၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ အတမ့ၢ်ထဲ cable ဟးဂီၤယိယိဘၣ် မ့ၣ်အူပျံၤကဟးဂီၤယိယိတမ့ၢ်ဘၣ် ဟးဂီၤလံန့ၣ် ပှၤပျံၤအီၤန့ၣ် တမ့ၢ်တၢ်လၢအညီဘၣ် ပှၤပျံၤတၢ်ဖိမ့ၢ်တအိၣ်ဘၣ်လီၤဒီး လီၤကထၢထီၣ်ဝဲဒၣ်ဖဲဖဲန့ၣ်န့ၣ်လီၤ ဒီးကဘီထဲတဘ့ၣ်အံၤလၢအိၣ်ဝဲဒၣ်ဖဲဟီၣ်ကဝီၤန့ၣ် အဝဲယဲၢ်ဘ့ၣ်အံၤဒီးလဲၤမၤမူဒါလၢတၢ်လီၢ်အဂၤ လၢတမ့ၢ်ဝဲဒၣ်လၢဟီၣ်ကဝီၤလၢ war zone ဘၣ် အဝဲအံၤတခါနီၤ ကဲထံကီၢ်မနုၤမတၤသ့ၣ်တဖၣ်လၢကဘၣ်ဒိဘၣ်ထံးလဲၣ် ဖဲမ့ၢ်ကသုထံၣ်လီၤနီၤ ထံကီၢ်လၢအိၣ်ဝဲတရံးဝဲဒၣ်ဖဲန့ၣ် စးထီၣ်ဝဲဒၣ်လၢ Iran အကီၢ်ကပၤမ့ၢ် Bahrain Kuwait မနုၤမတၤဒီး Arab Qatar အဝဲ UAE Qatar ဒီး Saudi Arabia ဟဲက့ၤတရံးဃီလ့ၣ်ပာ်ဒီးပီၣ်လဲၣ်ဂီၤသ့ၣ်မနုၤသ့ၣ် အိၣ်ဘၣ်တၢ်လီၢ်မုာ်နီၢ်ခါလၢၤဘၣ် တမူတကိးသ့ၣ် အဝဲလၢသူညီနုၢ်ဝဲဒၣ် digital internet cable သ့ၣ်တဖၣ်န့ၣ် ကဘၣ်ဒိဝဲဒၣ်န့ၣ်လီၤ. ကိးမုၢ်ဒ်န့ၣ်န့ၣ် ပှၤကွၢ်ဝဲဒၣ် ပှၤလၢအမၤတၢ်လၢပၢၢ်ဆၢသၢဝဲဒၣ် internet ဒီး ပၢၢ်တုၤလၢမ့ၢ် Microsoft ပၢၢ်တုၤလၢမ့ၢ်အဝဲဒၣ် Amazon တၢ်ခဲလၢာ်ခဲဆ့လၢ မုၢ်မဆါတနံၤညါ ပှၤသူအီၤဝဲဒၣ် internet digital န့ၣ် ကလီၤပံာ်ဝဲဒၣ်ဆွံ ဟ့ၣ်တၢ်ကစီၣ်တန့ၢ်လၢ ဆၢကျိၣ်ဆၢစ့တန့ၢ်လၢ bank နာ်က့န့ၣ် တမၤတၢ်မၤတၢ်နီတမံၤလၢၤဘၣ်. အဲန့ၣ်ခါဒီး ပှၤဆ့ၣ်နီၤကွၢ် computer တၢ်ဖံးတၢ်မၤန့ၣ် အတကဲထီၣ်လၢၤဘၣ်န့ၣ် ဝံၤဖဲန့ၣ်လီၤ ဟ့ၣ်တၢ်ကစီၣ်မနုၤမတၤသ့ၣ်ညါလၢၤဘၣ်မ့ၢ်နီၤ. အဝဲအံၤလၢ Iran တဲဝဲဒၣ်လၢသးဖဲတဘ့ၣ်အံၤ သးတသူဘၣ်ဒံးဘၣ်. ဒီးတဲစ့ၢ်ကီးဝဲဒၣ်လံ Iran န့ၣ် မ့ၢ်အတဲလီၤ မ့ၢ်အမၤဘူးကၢ်, ကဲ ဖဲပှၤလၢအဘၣ်ယိၣ်တၢ်န့ၣ် အိၣ်မနုၤလဲၣ် မ့ၢ်ပှၤဘၣ်ယိၣ်တၢ်န့ၣ် အိၣ်ဝဲထံကီၢ်တၢ်ပီးတၢ်ပာ်တၢ်နီၤ, ဒ်သိးပတဲန့ၣ် အတဘၣ်ဃူဘၣ်ဃးဒီး ပြဿနာဘၣ် တဘၣ်ဃူဘၣ်ဃးတၢ်ဒုးတၢ်ယၤဘၣ်နီၤ အလၢအပူၤကွံာ်ဒီးတၢ်ခးလီၤခိၣ်ဒီး drone တမျိာ် တပျၢ်ခံပျၢ်လံ, အဃိသတးန့ၣ်ဒီး အသီတဝီနီၤ အဝဲသ့ၣ်နာ်က့န့ၣ် ဘၣ်ပျံၤဘၣ်ဖုးတၢ်လီၤနီၤ, ကတဲဝဲဒၣ်လၢ Iran န့ၣ် မၤတဘူၣ်ဘၣ် တမၤဝဲဘၣ်ဒီး အတဲဝဲကန့ၣ်တဘူၣ်စ့ၢ်ကီးဘၣ် ဘၣ်မနုၤလဲၣ် တၢ်လၢအပူၤကွံာ် Iran လၢ Iran တဲကမၤတၢ်မနုၤလဲၣ်န့ၣ် အမၤဝဲ, တၢ်ကပ့ၤ Hormuz လီၤဒီးပ့ၤဝဲ ပ့ၤဝဲဝံၤဘျီဒီး အဝဲဒၣ်အမဲရကၤလဲၤပ့ၤဒီး အဝဲဟဲက့ၤပ့ၤကဒီး, အအံၤတခါနာ်က့တဲဝဲလၢ ဖဲလၢဟဲက့ၤပ့ၤကဒါဝဲဒၣ်ထံဒ့စ့န့ၣ်နီၤ လဲၤတဂ့ၤနီၤ ကဘီမနုၤမတၤ လဲၤဒီးခး လဲၤဒီးဖီၣ်ဒီးလဲၤတသ့, အအံၤနာ်က့တဲဝဲဒၣ်လၢသးကမၤန့ၣ် နကတဲလၢအတမၤဝဲဘၣ်ဒီးတဲတသ့စ့ၢ်ကီးဘၣ်, ဘၣ်မနုၤအဃိလဲၣ်ဒီး အဝဲသ့ၣ်ဟီဒုး တမ့ၢ်လၢပှၤနါဖးအိၣ်ဘၣ်, ဒီးတမ့ၢ်အပျံၤတၢ်နီတမံၤဘၣ်, တၢ်လၢအမၤပံၤပူၤဝဲသ့ၣ်န့ၣ် မၤပံၤပူၤဝဲဒၣ်ခဲလၢာ်ခဲဆ့န့ၣ်လီၤ. အမဲရကၤဒုးဒီးတဲဝဲဒၣ်လံနီၤ ခဲကဲန့ၣ် Iran န့ၣ် အစ့တအိၣ်လၢၤဘၣ် မ့ၢ်တၢ်တနံၤတနံၤ အကကွဲၢ်500 600 န့ၣ် ပံၤတ့ၢ်အကဘီသန့ထံသန့လၢ တလဲၢ်တၢ်ဆါတၢ်လၢၤဘၣ်ဒုးမ့ၢ် ဒၣ်ဃီအတၢ်ကနး ဒ်သိးလၢအမဲရကၤတၢ်ကစီၣ်ပာ်ဖျါဝဲဒၣ်တခီပၤလၢ Iran န့ၣ် အပဒိၣ်ပှၢ်ကျိၣ်စ့တအိၣ်လၢၤ ဟ့ၣ်ပှၤလါဘူးလါလဲ ပဒိၣ်သုးလါလဲတန့ၢ်လၢၤဘၣ်, ဒီးဟံၣ်ဃီလၢအဟးဂီၤဝဲဒၣ်လၢဘၣ်တၢ်ခးခဲခဲန့ၣ်န့ၣ် လီၤမုၢ်လီၤပှီၤလၢထံဖိကီၢ်ဖိဃ့ထီၣ်ဝဲဒၣ်တၢ်မၤစၢၤန့ၣ် အစ့တအိၣ်ဘၣ်, ဒီးဘၣ်ဆၣ်သနာ်က့တဲဝဲဒၣ် အဝဲသ့ၣ်သူဝဲဒၣ်လၢ floating tent city စံးတၢ်န့ၣ် အဝဲ Iran ပဒိၣ်ပှၢ်န့ၣ်နီၤ အစ့အိၣ်ဒံးဝဲဒၣ်တနီၤလၢအဝဲၤကျိၤလၢအပာ်လီၤဆီဝဲဒၣ်လၢမၤစၢၤဝဲဒၣ်ကမျၢၢ်ဖိ ငါဝဲဒၣ်ပှၤ construction ပှၤတ့တၢ်ဘှီတၢ် engineer သ့ၣ်တဖၣ်န့ၣ် လၢကဘှီထီၣ်န့ၢ်က့ၤဝဲဒၣ် မတၤလဲၣ် ကမျၢၢ်ဖိလၢဟံၣ်လၢအဟးဂီၤသ့ၣ်တဖၣ်န့ၣ် စံးတၢ်န့ၣ် တဟ့ၣ်ဝဲဒၣ်စ့ direct ဆူကမျၢၢ်ဘၣ် ဒီးငါဝဲဒၣ် direct ပှၤလၢအတ့တၢ်သ့ၣ်တဖၣ်န့ၣ်ဒီး ကတ့ထီၣ်ဝဲဒၣ် အဟံၣ်အဃီ ဘၣ်ဆၣ်သနာ်က့မုၢ်မဆါတနံၤညါအံၤ တၢ်ပှ့ၤဒိၣ်ထီၣ်ရီလီၤ တမူတကိးသ့ၣ်နီၤ တၢ်ပှ့ၤဒိၣ်ထီၣ်န့ၣ် ပတလိၣ်တဲလၢၤလၢသိပှ့ၤထီၣ်လီၤ ကယဲၢ်မ့ၢ်တၢ်တမံၤလၢ်လၢ်လၢအခီထီၣ်ခီလီၤဝဲဒၣ် ပီၣ်လဲၣ်ထံဒ့စ့တခါအံၤန့ၣ် ကတုၤလၢပျၢၤမုၢ်ပျၢၤစတ့ တၢ်အီၣ်တၢ်အီတၢ်ခဲလၢာ်ခဲဆ့န့ၣ် အပှ့ၤထီၣ်လီၤ. အပှ့ၤထီၣ်ကိးမံၤဒဲး ဒ်သိးပတဲန့ၣ် ပှၤတအိၣ်လၢတၢ်ဒုးတၢ်ယၤလီၢ် ဒ်သိးလၢလၢယိၤကီၢ်ကီၢ်ပယီၤလၢတၢ်လီၢ်လၢအဂၤနာ်က့န့ၣ် ပမ့ၢ်နၢ်ဟူလံန့ၣ် ပှၤတၢ်ပှ့ၤထီၣ်လီၤလၢနာ်က့ထီကလီၤ ထီၣ်ဝဲဒၣ်လီၤ ဘၣ်မနုၤဃိလဲၣ် တၢ်အဝဲအံၤလၢပတဲဝဲဒၣ်လၢ global market logistic supply သ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ဒီးဖဲဖဲအံၤန့ၣ် အိၣ်ခိးကွၢ်နီၤ ကခးတခးဒီးအဝဲကမၤပိၢ်ဖးတမၤပိၢ်ဖးဘၣ်ဃးလၢ cable သ့ၣ်တဖၣ်န့ၣ် ဆၢမုၢ်လၢ်ဂီၤစ့ၢ်ကီးဘၣ်နီၤ မ့ၢ်မၤဝဲပှၢ်တၢၢ်ဝဲနာ်က့ ပအိၣ်နာ်က့လၢမုၢ်နုာ်နာ်က့ ပ connect လိာ်သးဒီးတၢ်ကစီၣ်လၢမုၢ်ထီၣ်လၢနခီပၤဒုး တန့ၢ်အါအါလၢၤဘၣ် ပတန့ၢ်ဘၣ်တၢ်ကစီၣ်လၢၤစ့ၢ်ကီးဘၣ်မ့ၢ်နီၤ ဒီးပတသ့ၣ်ညါလၢၤဘၣ် ကဲမုၢ်ပံၤဖးဆါပံၤ တလီၤဆီဒီးပှၤမဲာ်ဘျီၣ်လၢၤဘၣ် ထံၣ်တၢ်နီတမံၤလၢၤဘၣ်မ့ၢ်နီၤ အန့ၣ်တခါ ကဲ အမဲရကၤတဲဝဲဒၣ်လၢ မၤဟးဂီၤဝဲဒၣ် Iran အသုးထံကဘီမနုၤမတၤလၢာ်ကၠီလံ အကဘီဖးဒိၣ်သ့ၣ်တဖၣ်ဒီး အတၢ်ကလီၤစုၣ်ဝဲဒၣ်လၢာ်ကၠီလံ သနာ်က့န့ၣ် Iran န့ၣ် ခဲကဲအသူဝဲဒၣ်ကဘီဖိလၢပကိးဝဲဒၣ်လၢ mosquito ship မ့ၢ်နီၤ တၢ်လၢ mosquito န့ၣ် သုသ့ၣ်ညါမ့ၢ်ယၤပစိၤနီၤ တၢ်လၢပစိၤမ့ၢ်ဘါပစိၤလီၤန့ၣ် အဘ့ၣ်အါလီၤဒီးဟဲယူၤပှၢ်တၢၢ် နလဲၤကွၢ်လၢပှၢ်ပူၤလၢပစိၤအိၣ်အလီၢ်န့ၣ် နဖီၣ်နၤ နမၤတပ့ၢ်ဘၣ် ထဲအယူၤသီၣ်အံၤန့ၣ် နနၢ်ဆါပာ်စၢၤလံမ့ၢ်နီၤ ဒီးအဝဲအ့ၣ်ဖှိၣ်နၤဘ့ၣ်အါနာ်က့န့ၣ် မၤတဂ့ၤ တူၢ်ကဲက့ဘၣ်နီၤ လူၤဒဲတပျုၤဒဲတပျီၤမၤကုၢ်ထီၣ် တကုၢ်ထီၣ်မ့ၢ်အိၣ်က့န့ၣ်လီၤ. ဒီးခဲခဲအံၤန့ၣ် ယကဒုးနဲၣ်သုမုၢ်ကအုဟဲဖျါထီၣ်ဝဲ လၢအံၤ အဝဲအံၤ အသုကွၢ်ဝဲဒၣ်ကဘီတခါအံၤနီၤ နကွၢ်အီၤဒ်တဒိၣ်ဘၣ် ဆံးဆံးဖိလီၤ တဆံးစ့ၢ်ကီးစ့ၢ်ကီးဘၣ် ဒီးကိးဝဲဒၣ်လၢ mosquito ship မ့ၢ်နီၤ ဒီးတၢ်တဒၢအမ့ၢ်လဲၤန့ၣ် တလဲၤတဘ့ၣ်ခံဘ့ၣ်အံၤကဲန့ၣ်မးနီၤ ပီးလီၤခံန့ၣ် အဘ့ၣ်လၢအဆံး ဒီးဖဲဖဲအံၤန့ၣ် open source တၢ်ကစီၣ်ပာ်ဖျါဝဲဒၣ်လၢ satellite ဒိလီၤဝဲဒၣ်န့ၣ် ဖျါဝဲဒၣ်ဒ်အံၤနီၤ ဖဲမဟါကအု အပူၤကွံာ်24နၣ်ရံၣ်အံၤ နကထံၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ အဝဲအံၤလၢ open source တၢ်ကစီၣ် satellite ပာ်ဖျါဝဲဒၣ်ဒ်အံၤနီၤ နကထံၣ်ဝဲဒၣ်တၢ်ယဲၤဟဲထီၣ်တဘိတဘိဟါန့ၣ် အဲၣ်ဒိးတဲဝဲဒၣ်လၢ Iran အ mosquito ship မ့ၢ်နီၤ mosquito boat အပစိၤကဘီဒူၣ်န့ၣ် စံၣ်ဝဲဒၣ်လၢထံဖံးခိၣ် ဖဲလၢ ဟီၣ်ကဝီၤလၢအဝဲသ့ၣ် control ဝဲဒၣ်န့ၣ်မ့ၢ်နီၤ ဒီးပီးလီၤခံန့ၣ် အတၢ်ဖျါဝဲဒၣ်ကဲအံၤ အဖျါဝဲဒၣ်ကဲအံၤ စံးန့ၣ် အချ့မး ပီးလီၤခံန့ၣ် ခးမါဝဲဒၣ်တၢ်ကစီၣ်န့ၣ် ဒုးဒၣ်ဒွးဃာ်ဝဲဒၣ်အတၢ်ကအိၣ်ဝဲဒၣ်အစှၤကတၢၢ်န့ၣ် 33ဘ့ၣ် အိၣ်ဒၣ်လၢခးမါလီၤမ့ၢ်နီၤ ဘၣ်သ့ၣ်ကအါန့ၢ်33 ဘၣ်သ့ၣ်ကစှၤန့ၢ်33 သနာ်က့ဒီးတၢ်ကစီၣ်ပာ်ဖျါဝဲဒၣ်လၢ around နီၤ estimate Iran အ mosquito boat ကဘီမုၢ်ကအုဖိခါန့ၣ် 33ဘ့ၣ်လၢယူၤဝ့ၤဝီၤဝဲဒၣ်ဖဲဟီၣ်ကဝီၤလၢပီၣ်လဲၣ်လၢ control ဝဲဒၣ်န့ၣ် ဒီးတၢ်ကစီၣ်တဲဝဲဒၣ် တဘၣ်လီၤတံၢ်ဘၣ်လၢမ့ၢ်ကဘီအပီးလီၤခံတဒူၣ်အံၤန့ၣ် မ့ၢ်တခါဃီလၢအလဲၤဖီၣ်ဝဲဒၣ်ပှၤကဘီ အလဲၤသ့ဝဲဒၣ်ကဘီတီတၢ်ခံဘ့ၣ်န့ၣ်ဧါ လဲၤခးတၢ်န့ၣ်ဧါ မ့မ့ၢ်န့ၣ် အဝဲသ့ၣ်ဟး control ဝဲဒၣ်ကွၢ်ဟုၣ်ကွၢ်စူၣ်တၢ်လၢဟီၣ်ကဝီၤလၢပီၣ်လဲၣ်ဖဲ Hormuz Strait လၢအဝဲသ့ၣ် control န့ၣ်ဧါ တဲဝဲဒၣ်လီၤတံၢ်တဘၣ်စ့ၢ်ကီးဘၣ် သနာ်က့န့ၣ် ထံၣ်န့ၢ်ဝဲဒၣ်လၢ သပှၢ်ကတၢၢ်လၢ Iran အကဘီဖိလၢပကိးဒၣ် mosquito boat, mosquito ship တခါန့ၣ်န့ၣ် စံၣ်ပိာ်လီၤခံ အဘ့ၣ်လၢဆံဆံဆံန့ၣ်လီၤ. ဒ်သိးပတဲန့ၣ်နီၤ Iran အတအိၣ်ဝဲဒၣ်ဒီးအကဘီဖးဒိၣ်ဖးတုၤလၢၤဘၣ် ခီဖျိသးလၢအမဲရကၤခးလီၤစုၣ်ခးလီၤဘျၢဒၣ်လၢကၠီလံ ဒီးအဝဲခဲခဲန့ၣ် သူက့ၤဝဲဒၣ်အကဘီဖိတရၢအံၤလၢ မၤဝဲဒၣ်တၢ်ဒုးပၠီၤကၠါ ကမၤဟးဃုမၤဟးဂီၤမး တၢထီၣ်တၢလီၤတၢ်လၢပီၣ်လဲၣ်ပူၤသ့ဝဲဒၣ်စ့ၢ်ကီးန့ၣ်လီၤ. ဒီးကဘီတရၢအံၤန့ၣ် တဲဝဲဒၣ်လၢ အဆံးဆံးဖိ ဒီးတမ့ၢ်အကဘဲးဘၣ် အစံၣ်ချ့ရၣ် အစံၣ်ချ့ရၣ် ဘၣ်ဆၣ်သနာ်က့ဒီးအဝဲ အစံၣ်ချ့ရၣ်ဒီးအစံၣ် ခီဖျိသးလၢအပိာ်လီၤခံအဘ့ၣ်အဘ့ၣ်အဘျီန့ၣ် အဝဲဟဲမၤတံာ်တာ်ဝဲဒၣ် တၢ်လဲၤတၢ်က့ၤသ့ၣ်လၢကဘီလၢထီၣ်ထီၣ်လီၤလီၤဝဲဒၣ်သ့မ့ၢ်နီၤ ဒီးကွၢ်ဟဲထီၣ်ဝဲဒၣ်လၢကဘီပူၤသုကွၢ်ဝဲဒၣ် ပုံစံ တမျိုးန့ၣ် မၤဝဲဒၣ်န့ၣ်မ့ၢ် တဲဝဲဒၣ်ကကန့ၣ် အဃိသတးန့ၣ်ဒီးခဲခဲအံၤန့ၣ် ယကဟံး ခဲကအု တၢ်ဆၢကတီၢ်မ့ၢ်အိၣ်န့ၣ် ယကဟံးဝဲဒၣ်တၢ်ကစီၣ် ယကဟံးဝဲဒၣ်တၢ်ဆၢကတီၢ်လၢယကတဲဝဲဒၣ်တၢ်ကစီၣ်လီၤလီၤဆီဆီတဘိလၢဘၣ်ဃးဝဲဒၣ်လၢ တၢ်ဒုးလၢမုၢ်မဆါတနံၤညါအံၤန့ၣ် နတလိၣ်ဝဲဒၣ် high technology တၢ်စုတၢ်ကဝဲၤလၢအဂ့ၤ အပှ့ၤဒိၣ် အမံၤဒိၣ်သၣ်ဒိၣ် brand name, made in USA, made in England တမ့ၢ်လၢၤဘၣ်. အဝဲ အဃိန့ၣ် ထံကီၢ်လၢအတမၤဒံးတၢ်ဒုးသ့ၣ်တဖၣ်န့ၣ်နီၤ အဝဲသ့ၣ်ကွၢ်ဝဲဒၣ်တၢ်ဒုးဂ့ၤန့ၣ် ပာ်ဝဲဒၣ်လၢတၢ်မၤလိ ဒီးပှၤတရၢအံၤဒုးတၢ်န့ၣ် မၤပိၢ်စၢ်ကလဲၣ်ကလဲၣ်လီၤ အဝဲသ့ၣ်န့ၣ် ဘၣ်အိၣ်ကတီၤသးကလဲၣ်ဒီး ပတတဲပှၤဂၤဘၣ် ပှၤလၢအဟူးဂဲၤအဖျါကတၢၢ်န့ၣ် မ့ၢ်ဝဲဒၣ် Kim Jong Un လီၤ. အဝဲန့ၣ်ကွၢ်ဒၣ်လၢတၢ်ဃၢၤန့ၣ် အပှၤတရၢမၤက့ဟီ ပှၤတရၢအသူတၢ်ခါအံၤမ့ၢ် မ့ၢ်သူတၢ်ခါန့ၣ် ဘၣ်မၤကလဲၣ် ယဲယဘၣ်ကတီၤဃာ်အသးကလဲၣ် အဝဲကတီၤဝဲဒၣ်မ့ၢ်နီၤ. ဘၣ်မနုၤဃိလဲၣ် ခဲခဲန့ၣ် အတလိၣ်ဝဲဒၣ်တၢ်စုတၢ်ကဝဲၤလၢ အပှ့ၤဒိၣ်သၣ်ဒိၣ်လၢအမံၤဒိၣ်သၣ်ဒိၣ်ဘၣ်နီၤ အဝဲ တတၢ်လီၤအသးဒီးလၢ Iran အတၢ်စုတၢ်ကဝဲၤခဲခဲလၢ လၢ Russia လဲၤသူဝဲဒၣ်လၢ အဝဲဒၣ် Ukraine တၢ်ဒုးလံၤလံၤနီၤ ဒီး drone သ့ၣ်တဖၣ်န့ၣ် တမ့ၢ်လၢအပှ့ၤဒိၣ်ဘၣ် သနာ်က့ဒီး drone သ့ၣ်တဖၣ်န့ၣ် မၤလီၤစုၣ် မၤဟးဂူာ်ဟးဂီၤ မၤအိၣ်ထီၣ်ကဲထီၣ်တၢ် အနံၣ်ပှ့ၤလါပှ့ၤအဃိန့ၣ်န့ၣ် လၢလီၢ်ခံဒီး Ukraine နာ်က့န့ၣ် မၤန့ၢ်ဝဲဒၣ်တၢ်မၤလိ ဒီး မၤတၢ်မနုၤလဲၣ် တ့ထီၣ်က့ၤဝဲဒၣ် အဝဲ interception drone လၢမၤဟးဂီၤဝဲဒၣ် drone လၢဟဲယူၤသ့ၣ်တဖၣ်န့ၣ် ပိၢ်ဖးဝဲဒၣ်ဘျီဃီဘျီဃီ အဝဲအံၤနီၤ အဃိသတးန့ၣ်ဒီး သုကနၣ်ဒီးသုဆိကမိၣ်ကလဲၣ် ကစၢ်က့ၤပထံနီၤဖးက့ၤအီၤ အီ ယတဲတဲဒၣ်အိၣ်တ့ၢ်တခါအံၤနီၤ လၢဘၣ်ဃးဝဲဒၣ်လၢ တၢ်ကစီၣ်ဟဲထီၣ်ဝဲဒၣ်လၢ Iran န့ၣ် ကမၤပိၢ်ဖးဝဲဒၣ် ကမၤဟးဂီၤဝဲဒၣ် cable လၢပီၣ်လဲၣ်ဖီလာ်သ့ၣ်တဖၣ်န့ၣ် တဘျီဃီန့ၣ် တဲဝဲဒၣ် company အိၣ်တဖျၢၣ်လၢပကိးဝဲဒၣ်လၢ SpaceX IPO, SpaceX IPO န့ၣ် အကဲဝဲဒၣ် Elon Musk SpaceX ယူၤထီၣ်အဘျီဒုးပျဲလီၤဝဲဒၣ် internet Starlink တၢ်သ့ၣ်တဖၣ်န့ၣ်မ့ၢ်နီၤ အပှ့ၤထီၣ်ဝဲ အဝဲအိးထီၣ်ဝဲဒၣ် market နီၤ ပမ့ၢ်တဲလၢ market န့ၣ် ဘၣ်ဃးဝဲဒၣ်လၢပှၤအိးထီၣ်ဝဲဒၣ် market န့ၣ် သမူကီၢ်သ့ၣ် ဒီး IPO company န့ၣ် အိးထီၣ်ဝဲဒၣ် market တၢတၢတဘျီလီၤ. ဒီးလၢတၢ်ကစီၣ်ဃုထီၣ်ဆၢန့ၣ်ဘျီဃီန့ၣ် အဝဲ IPO Elon Musk SpaceX IPO market န့ၣ် ထီၣ်ဝဲဒၣ်ရူၤလီၤနီၤ. တဘျီဃီန့ၣ် န့ၢ်ဘၣ်ဝဲဒၣ်စ့အက စ့လၢအမဲရကၤ dollar န့ၣ် အကဘီလၢအကယၤတဖၣ်ကယၤနီၤ လၢအစဲးကးလၢအမံးနံးတီၢ်ပူၤလၢတၢ်ကစီၣ်ဟဲပၢၢ်ထီၣ်က့ၤန့ၣ်တဘျီဃီမ့ၢ်နီၤ. ဘၣ်မနုၤအဃိလဲၣ် ပှၤအါဂၤန့ၣ် ဘၣ်ယိၣ်ဝဲဒၣ်လၢ cable သ့ၣ်တဖၣ်န့ၣ် မ့ၢ်ဟီမ့ၢ်န့ၣ် ခဲအံၤန့ၣ် ပှၤကလဲၤသူက့ၤဝဲဒၣ်လၢ Elon Musk အ SpaceX တကၠိၢ်တလီၢ်နီၤ. တမ့ၢ်လၢယံာ်ထီၣ်န့ၢ်ဘၣ် နာ်က့တကၠိၢ်တလီၢ်ဖဲတၢ်အိၣ်သးတဂ့ၤဘၣ်ခါန့ၣ် အါတက့ၢ် ပှၤလဲၤသူဝဲဒၣ် Starlink လၢတၢ်ဒုးတၢ်ယၤအပူၤလၢမနုၤမတၤနီၤ. ဒီးတဲဝဲဒၣ်ဖဲဖဲန့ၣ်လၢအဝဲ IPO SpaceX IPO အ market ထီၣ်ဝဲဒၣ်ရီၣ်တဘျီဃီန့ၣ် Iran နာ်က့သ့ၣ်ညါဝဲက့နီၤ တဲဝဲဒၣ်သူဝဲဒၣ်အ GPS လၢလဲၤမၤတံာ်တာ်ဝဲဒၣ် တၢ်ပမ့ၢ်တဲန့ၣ်ဘၣ်ဃးဝဲဒၣ်လၢ internet တၢ်ဖံးတၢ်မၤသ့ၣ်တဖၣ် ပနၢ်ပၢၢ်ကီက့နီၤ နာ်က့န့ၣ် ပကတဲလၢက့နီၤ အဝဲဒၣ် Iran န့ၣ် ပျဲလီၤဝဲဒၣ်အ GPS လၢမၤဟးဂူာ်ဟးဂီၤဝဲဒၣ် IPO နီၤ Starlink ကဟဲမၤစၢၤဝဲဒၣ်ဟီၣ်ကဝီၤသ့ၣ်တဖၣ်န့ၣ် ဒီးလၢန့ၣ်အီၤတဖျဲးယဲၢ် Elon Musk ဖျဲးယဲၢ်ဖဲန့ၣ် အဝဲပျဲလီၤကဒီးဝဲဒၣ် engineer အပှၤန့ၣ်နီၤ တ့ထီၣ်ဒီးဝဲဒၣ် တ့ထီၣ်ဝဲဒၣ် အဝဲဒၣ် malware မ့ၢ်နီၤ malware လၢ မၤတံာ်တာ်ကဒီးဝဲဒၣ် Iran အ GPS သ့ၣ်တဖၣ်န့ၣ် ဒ်သိးလၢ သုတန့ၢ်တဂ့ၤမ့ၢ်နီၤ. အဃိန့ၣ် လၢတၢ်ကစီၣ်ဟဲပၢၢ်ထီၣ်ဘျီဃီဒီး အမံးနံးလၢအစဲးကးတီၢ်ပူၤန့ၣ်နီၤ ပှၤကဲဒိၣ်ဒ်သိး Elon Musk န့ၣ် အမံၤလၢစ့ခိၣ်မးတမံၤဘၣ် Elon Musk န့ၣ် တၢ်ကစီၣ်တဲဝဲဒၣ်လၢအီၤန့ၣ် မၤတၢ်တပှၢ်တၢၢ်န့ၣ် အမံလၢဟံၣ်တချုးတၢ်တချုးဘၣ်နီၤ ကွၢ်ဒံကွၢ်ဖိကွၢ်မါတချုးဘၣ် ဝဲဒၣ်အမါဒၣ်အိၣ်ဒီးတဘျုးဂၤ ဒီးမံလၢတၢ်မၤလီၢ်ကဲန့ၣ်လီၤနီၤ အဝဲဆိကမိၣ်တၢ်မၤနီၤ အိၣ်ထဲခိၣ်နူာ်ပူၤ အိၣ်ထဲကတ့ထီၣ်မနုၤမတၤနီၤ ကမၤဟီၣ်ခိၣ်လၢအသီဖျၢၣ်အတၢ်ကဲန့ၣ်အဃိန့ၣ်ဒီး အဝဲလၢအစဲးကးလၢမံးနံးပူၤဒီး ကဲဒိၣ်လံဒီးကဲဒိၣ်လီၤထဲဒံးနီၤ လၢတၢ်ဒုးတၢ်ယၤအဃိန့ၣ် ဒ်သိးတဲန့ၣ် ပှၤလၢ မၤသ့မၤဘၣ်တကျါန့ၣ် အတၢ်ကဲဘျုးကဲဖှိၣ်အိၣ်လၢအဂီၢ်ဒီး ကဲဒိၣ်ထီၣ်တထံၣ်လီၤ ဒ်သိး Elon Musk မ့ၢ်နီၤ ပှၤဆၢသၢအီၣ်ဝဲဒၣ်အ Starlink ကဒီးအဃိသတးန့ၣ်ဒီး အဝဲအံၤလၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် ကဲဒိၣ်တရၢဒီး ကဲဒိၣ်ထီၣ်ဝဲဒၣ်လၢတၢ်ဒုးတၢ်ယၤအဃိ သံန့ၣ်ဘၣ်သံဝဲဒၣ်လၢတၢ်ဒုးတၢ်ယၤအဃိ အ့ၣ်လိာ်သးတဖုဒီးအ့ၣ်လိာ်သးဖဲန့ၣ်ဘၣ်ဘၣ်န့ၣ်လီၤ. အဝဲလၢပတဲဘၣ်န့ၣ်လီၤသးနီၤ စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤန့ၣ်လီၤ. တၢ်ဘျုးလီၤ.